ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤန့ၣ် ယအိၣ်ဒီးတၢ်ကစီၣ်တခါ ဘၣ်ဆၣ်န့ၣ် တချုးလၢယကတဲဖျါထီၣ်ဘၣ်န့ၣ်ဒီး ယဆိကမိၣ်သးလၢပှၤအါဒံအါဂၤန့ၣ် ကသ့ၣ်ညါဒီးကနၢ်ဟူဘၣ်တၢ်ကစီၣ်တခါအံၤလံ. တမ့ၢ်အခီပညီန့ၣ် တၢ်ကစီၣ်န့ၣ်ဒုး အကဲထီၣ်တ့ၢ်လံသးဖးယံာ်လံနီၤ, ဘၣ်ဃးဒီး ပှၤလၢအလဲၤပှ့ၤအီၣ်သဒီၣ်နီၤ လၢသူမှဲနံၤ လၢ တလးတရံးမၢမ့ၢ်နီၤ, အခီပညီန့ၣ် အိၣ်ဝဲဒၣ်ဖဲယိၤဒီး ယိၤကီၢ်ဒီးပယီၤကီၢ် အိၣ်ဝဲဒၣ်ဖဲမၠၣ်ဝတံၤ ဒီးယိၤအကီၢ်ဆၢ, မၠၣ်ဝတံၤဒီးမဲဆီးအကီၢ်ဆၢ, ပှၤဆါတၢ် ပထံၣ်ဘၣ်ဖဲန့ၣ်န့ၣ် နမ့ၢ်လဲၤန့ၣ် နကထံၣ်ဘၣ်ပှၤဆါ beer သ့ၣ်တဖၣ် ယိၤ beer လီၤ. တၢ်မ့ၢ်တၢ်ဃီန့ၣ်ဒီး အကဲဝဲဒၣ် တၢ်ဆါလၢပှၤ import ဝဲဒၣ်လၢကီၢ်ပယီၤပူၤနီၤ, အခီပညီလၢယိၤကီၢ်န့ၣ်ဒီး export မ့ၢ်နီၤ, export လဲၤဆါလၢကီၢ်ပယီၤ, ပထံၣ်ဘၣ်ပှၤဆါ beer, ပထံၣ်ဘၣ်ပှၤဆါသံး, ပထံၣ်ဘၣ်ပှၤဆါမီၤထူနီၤ, ပထံၣ်ဘၣ်ပှၤဆါပၣ်ဃုာ်ဒီး Viagra ကသံၣ်မၤကတၢၢ်ထီၣ်သူၣ်ကတၢၢ်ထီၣ်သး, မ့ၢ်ဘျီဒီးပထံၣ်ဒံးပှၤဆါတၢ်အကလုာ်ကလုာ်နီၤ, ဒီးလၢတၢ်ဆါအါမံၤအါမံၤအကျါန့ၣ် ပထံၣ်ဘၣ်စ့ၢ်ကီးပှၤဆါ ဒီးသဒီၣ်ဒီးဆွဲၣ်သ့ၣ်တဖၣ်စ့ၢ်ကီးနီၤ. အဃိသတးဒီးတၢ်လၢယကဟဲတဲတနံၤညါအံၤန့ၣ်ဒီး ယကဟဲတဲဘၣ်ဃးဒီးသဒီၣ်အဂ့ၢ်နီၤ, သဒီၣ်အဂ့ၢ်န့ၣ် တနံၤညါကဲထီၣ်ဝဲဒၣ်တၢ်ကစီၣ်တခါလၢယိၤအတၢ်ကစီၣ်ပူၤနီၤ, ယဟံးန့ၢ်ဝဲဒၣ်လၢ Thairath Online အဝဲဒၣ်ကွဲးလီၤဝဲဖဲတနံၤညါအံၤလီၤ. 22 11 2019 တၢ်ဆၢကတီၢ် 8 နၣ်ရံၣ်အမံးနံး 50 နီၤ, ကွဲးဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ หนุ่มแม่สอดสุดเซ็ง แม่ค้าโกงน้ำหนัก เจอกุ้งยัดตะกั่ว หมดอารมณ์ย่าง လၢကၠီၣ်တဲၣ်ကျိာ်န့ၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ပမ့ၢ်တဲလၢတၢ်ကစီၣ်ခိၣ်တီဖုၣ်ဖုၣ်ကိာ်ဖိန့ၣ် တၢ်ပိာ်ခွါတဂၤလဲၤဃုပှ့ၤအီၣ်သဒီၣ်လၢသူမှဲနံၤ ဘၣ်ဆၣ်သနာ်က့ဒီး ထံၣ်ဝဲဒၣ်လၢသဒီၣ်အခိၣ်သၣ်ဃံပူၤန့ၣ် ဘၣ်တၢ်ဆွံနုာ်ဃာ်ဝဲဒၣ်ဒီးပှၤသၣ် ဒ်သိးဒီးသဒီၣ်န့ၣ်ကဃၢထီၣ်, ဒ်သိးဒီးသဒီၣ်န့ၣ်ကဃၢထီၣ်အဂီၢ်, အခီပညီန့ၣ်ဒီး တုၤမ့ၢ်လၢသဒီၣ်ဃၢထီၣ်ဘျီန့ၣ် ပှၤဆါတၢ်ဒီးန့ၢ်ဝဲဒၣ်က့ၤအါထီၣ်န့ၣ်လီၤ. ဒီးကွဲးကဒီးဆူမဲာ်ညါဖဲ 21 ဖဲမဟါတနံၤနီၤ, 21 11 2019 ပှၤလၢအလဲၤပှ့ၤအီၣ်သဒီၣ်တဂၤန့ၣ် မ့ၢ်ဝဲဒၣ်လၢ พิษณุ ระหว่างปี ပာ်ဖျါထီၣ်ဝဲတဲဝဲဒၣ်လၢ သးဃ့ကညးဘၣ်ပဒိၣ်ပပှၢ်သ့ၣ်တဖၣ်န့ၣ် သပှၢ်ပှၢ်တဲဝဲ, မ်ကလဲၤမၤကွၢ်ကွၢ် ပှၤဆါသဒီၣ်အဆဲ နီၤ ဖဲကရူၢ်ကိးဝဲဒၣ် ထၣ်စဲးလိၣ်ကရူၢ် နီၤ မဲဆီးအကီၢ်ဆၣ် တၢးအကီၢ်ရ့ၣ် လဲၤကွၢ်မ့ၢ်ချ့ တဲဝဲဒၣ် သးဒီးသးသကိးသ့ၣ်တဖၣ်န့ၣ် လဲၤပှ့ၤတၢ် လဲၤပှ့ၤအီၣ်သဒီၣ်လၢပှၤဆဲတဖျၢၣ်န့ၣ် ဟဲက့ၤကၢ်အီၣ်သကိး တီၤပာ်ဝဲဒၣ်လၢကအီၣ်ပၠီၤပှဲၤဝံၣ်ဝံၣ်ဘဲဘဲန့ၣ်လီၤ. ဘၣ်ဆၣ်သနာ်က့ တဲဝဲ ဖဲသးကၢ်အီၣ်မံအဆၢကတီၢ်ခါ သးဟဲက့ၤဘီးကၢ်ဝဲဒၣ် သဒီၣ်ခိၣ်သၣ်ဃံန့ၣ် သးထံၣ်တၢ်သူသူတခါ တၢ်သူသူတခါန့ၣ် မ့ၢ်မတၤဒုလဲၣ် အိၣ်လၢအဝဲသဒီၣ်အခိၣ်သၣ်ဃံပူၤန့ၣ် သးထုးထီၣ်ကွၢ် တဲဝဲဒၣ်မ့ၢ်ဝဲဒၣ်လၢပှၤသၣ်, ပှၤသၣ်န့ၣ် အထီဝဲဒၣ်ကဘၣ်တလဲၤမၤဘျဲၣ်ညါ, အိၣ်ဝဲဒၣ်လၢသဒီၣ်အခိၣ်သၣ်ဃံပူၤန့ၣ် သးဖုးဘၣ်ဝဲသးသး, သးဖုးဘၣ်သးသး မ့ၢ်လၢမနုၤဃိလဲၣ်န့ၣ် လၢညါန့ၣ် တဲဝဲသးနၢ်ဟူဘၣ်လၢတၢ်ကစီၣ်လဲၣ်လဲၣ်လီၤ. ပှၤတဲဝဲဒၣ်လၢလဲၤပှ့ၤအီၣ်သဒီၣ်ဖဲယိၤကီၢ်ဒီးပယီၤကီၢ်ဆၢဖဲမၠၣ်ဝတံၤ, ယိၤကိးဒၣ်လၢတလးရံမၢန့ၣ်, သးနၢ်ဟူဘၣ်ထဲတၢ်ကစီၣ်ပူၤလီၤ လၢတဲဝဲနလဲၤပှ့ၤအီၣ်သဒီၣ်ဖဲန့ၣ်န့ၣ် ပှၤဟ့ၣ်နၤတၢ်အပိာ်အမိၣ်, ခီပညီ แถม န့ၣ်သ့ၣ်န့ၣ်, ပှၤ แถม န့ၢ်နၤဒီး အဝဲဒၣ်ပှၤသၣ်, သးနၢ်ဟူဘၣ်ထဲတၢ်ကစီၣ်လီၤ. တဘျီညါဒုးတဲဝဲသးတိလၢသးကစၢ်လံ, သးတိလၢသးကစၢ်လံ. အဃိသတးဒီးန့ၣ် သးအဲၣ်ဒိးမၢပဒိၣ်ပပှၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤမၤကွၢ်မ့ၢ်လီၤတံၢ်လီၤဆဲး, ပှၤဆါသဒီၣ်မ့ၢ်ဂ့ၤ ပှၤဆါညၣ်မ့ၢ်ဂ့ၤ, ဖဲတၢ်လီၢ်ဖဲန့ၣ်န့ၣ်, နမ့ၢ်ပာ်ဂ့ၤက့ၤကဲန့ၣ်ယံာ်ထီၣ်ယံာ်ထီၣ်ဘျီန့ၣ် ကဟးဂူာ်ဟးဂီၤဝဲဒၣ် တၢ် လၢဟ့အကီၢ်ရ့ၣ် တၢ်မၤလဲၤမၤကၤအမံၤအသၣ် နီၢ်ဘၣ်မတၤဒုးဃိသးလဲၣ်န့ၣ် တၢ်လီၢ်အဝဲန့ၣ် တနံၤတနံၤန့ၣ် ပှၤလဲၤပှ့ၤအီၣ်တၢ်အဂၤတစှၤဘၣ်. တၢ်ပိာ်ခွါတဂၤန့ၣ် ပာ်ဖျါထီၣ် ဒီးမ့ၢ်ကဲဃဲ ပှၤလဲၤ အါတက့ၢ်ပှၤ tourist သ့ၣ်တဖၣ်န့ၣ်နီၢ် ပှၤလၢဘီကီးမ့ၢ်ဂ့ၤ လၢကံၢ်မဲမ့ၢ်ဂ့ၤ မ့ၢ်ဟဲန့ၣ် အါဒၣ်တၢ်တက့ၢ်လၢလဲၤဟးလိာ်ကွဲ လဲၤကွၢ်ဒီးပှၤဆါတၢ်ပှ့ၤတၢ်ဖဲန့ၣ်သ့ၣ်တဖၣ် ဒီးတနီၤနီၤန့ၣ် ဒ်သိးဒီး တၢ်ပိာ်ခွါတဂၤအံၤပာ်ဖျါဝဲဒၣ်အသိးနီၢ် ပှ့ၤအီၣ်ဒီးညၣ် ပှ့ၤအီၣ်ဒီးသဒီၣ် ပှ့ၤအီၣ်ဒီးဆွဲၣ်စ့ၢ်ကီး ဆွဲၣ်ဖဲန့ၣ်သ့ၣ်တဖၣ်န့ၣ် ဒုးပာ်ဒီးဟီၣ်ခိၣ် ပာ်ဒီးဟီၣ်ဒံး ပာ်ဒီးကပံာ် နကစၢ်ပှ့ၤဝံၤဘျီ နကစၢ်ဘၣ်သံဃၢၤအီၤလီၤ. အဝဲန့ၣ်မ့ၢ်ဝဲဒၣ် ဆွဲၣ်လၢအဟဲလၢကီၢ်ပယီၤတကပၤ သဒီၣ်သနာ်က့တဘ့ၣ်တဘ့ၣ်တပြံနၤသၣ်ဘၣ် တဘ့ၣ်တဘ့ၣ်န့ၣ် ဘၣ်တကဲညါ အခိၣ်သၣ်ဃံဒီးအပှ့ၤဟီဒုးကသုၣ်က့ၤနီၢ် တကံလိလၢအမၢ တမၢဘျဲၣ် အပှ့ၤဘၣ်ကတၢၢ်န့ၣ် ဃိးပီၢ်နွံပီၢ်လၢန့ၣ်ညါ နီၢ် အဃိသတးဒီးန့ၣ် တဲဝဲဒၣ်ကဟးဂီၤဘၣ်ဖုး အဝဲလၢဟ့ကီၢ်ရ့ၣ်အမံၤအသၣ်န့ၣ်လီၤ. ဒီးပှၤမၤတၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီး တဲဝဲဒၣ်လၢညါအပူၤကွံာ်န့ၣ် နီၢ် ပှၤလဲၤဟးလိာ်ကွဲ ပှၤလဲၤပှ့ၤအီၣ်တၢ်သ့ၣ်တဖၣ်န့ၣ် ပှၤ tourist သ့ၣ်တဖၣ်န့ၣ် နီၢ် တိ နီၢ် ဘၣ်သဂၢၢ်ဒီးတၢ်ဂ့ၢ်တၢ်ကျိၤတမံၤအံၤလီၤ. အခီပညီန့ၣ် လဲၤပှ့ၤအီၣ်သဒီၣ် နီၢ် လဲၤပှ့ၤအီၣ်သဒီၣ်န့ၣ် တၢ်တမံၤန့ၣ် တဲဝဲဒၣ်ပှၤမုၣ်ပှၢ် ပှၤပယီၤမုၣ် ပှၤဆါတၢ်န့ၣ်တမ့ၢ်ယိာ်ဘၣ် နီၢ် ပယီၤမုၣ်ပှၢ်လီၤ. အဆါတၢ်ဖဲန့ၣ်န့ၣ် တဲဝဲဒၣ်အလံၣ်အီၣ်ကံလိ နီၢ် အလံၣ်အီၣ်ကၠီၤပီအကၠီ တကးဒံးဘၣ် နီၢ် အဝဲဒၣ်သံးနုာ်န့ၢ်နၤဒီးပှၤသၣ် လၢအတၢ်ဖိတၢ်လံၤလၢဒ့ၣ်ဖိညၣ်ဖိအကျါ တဲဝဲဒၣ် အဃိသတးန့ၣ် နီၢ် ဘၣ်တၢ်ကတိၤသကိးဝဲဒၣ်ပြးပြးအဘျီအါမး နီၢ် အဘျီအါမးန့ၣ်လီၤ. လၢဘၣ်တၢ်လံၣ်အီၣ်လီအီၣ်ပှၤယိၤကီၢ်ဖိသ့ၣ်တဖၣ် လၢလဲၤပှ့ၤတၢ်ဖဲန့ၣ်န့ၣ် ဘၣ်ဆၣ်သနာ်က့ဒီး တဲဝဲဒၣ် ပှၤတဲလံန့ၣ် ပှၤသ့ၣ်တဖၣ်န့ၣ် တကနၣ်တၢ်ဘၣ် နီၢ် တပတုာ်ကွံာ်အသကဲးပဝးလၢအလံၣ်အီၣ်လီအီၣ်အဆၣ် ဒ်အံၤသ့ၣ်တဖၣ်ဘၣ် နီၢ် အဃိသတးဒီးန့ၣ် ပှၤလၢအလဲၤဟးပှ့ၤအီၣ်တၢ်သ့ၣ်တဖၣ်န့ၣ် တနီၤနီၤအိၣ်လၢလီၢ်ယံၤ နီၢ် အိၣ်လၢဘီကီးပှ့ၤအီၣ်သဒီၣ်ဖဲအံၤ က့ၤတုၤလၢဘီကီးမးနကွၢ် ပှၤဟ့ၣ်နၤအပိၢ်ဒီးပှၤသၣ်လၢအဝဲသဒီၣ်အခိၣ်သၣ်ဃံပူၤ နကဟဲက့ၤကဒါက့ၤလၢမဲၢ်ဆီးဒီးနမၤတသ့လၢၤ နီၢ် အဃိသတးန့ၣ် ပှၤဘၣ်တၢ်လံၣ်ကါန့ၣ်န့ၣ် အါမးန့ၣ်လီၤ. အဃိန့ၣ် တဲဝဲဒၣ် တၢ်လီၢ်အဝဲန့ၣ် လီၤဆီဒၣ်တၢ်တၢ်ဆၢကတီၢ်ခါခါအံၤ နီၢ် မၤသးတၢ်လဲၤတၢ်ပှ့ၤသ့ၣ်တဖၣ်န့ၣ် တၢ်မၤလဲၤမၤကၤဖဲန့ၣ်န့ၣ် တကထြုးကထြီဒ်သိးလၢညါဘၣ် ယိၤတဲဝဲဒၣ် ค่อนข้างเงียบเหงา မ့ၢ်လၢပကတဲတ့ၢ်မးလၢ အဝဲဒၣ်ဟီၣ်ခိၣ်ဒီဖျၢၣ် အတၢ်လဲၤထီၣ်လဲၤထီပတုာ်ဃာ်အသး နီၢ် စးထီၣ်မ့ၢ်လၢအမဲရကၤဒီးတရူးအတၢ်ဘၣ်ဂံာ်ဂူာ်ဘၣ်ဃးဒီးတၢ်မၤလဲၤမၤကၤသ့ၣ်တဖၣ်အဂ့ၢ်ကျိၤန့ၣ် အဃိသတးဒီးဘၣ်ဒိဘၣ်ထံးဟီၣ်ခိၣ်ဒီဖျၢၣ် ဒီးလၢယိၤကီၢ်သနာ်က့ပၣ်ဃုာ်စ့ၢ်ကီး နီၢ် အဝဲဒၣ် ရံမၢအတၢ်ဆါတၢ်ပှ့ၤအလီၢ်န့ၣ်ဒီး ပကတဲတ့ၢ်မးလၢ တဟူးတဝးအါအါဒ်သိးလၢညါလၢၤဘၣ် နီၢ် ဒီးတဲဝဲဒၣ်ထံၣ်ဘၣ်စ့ၢ်ကီးဝဲဒၣ်လၢပဒိၣ်သ့ၣ်တဖၣ်ပှၤလၢအဘၣ်မူဘၣ်ဒါန့ၣ် လဲၤကျးလီၤဃာ်ဝဲဒၣ်လံာ် နီၢ် ဖဲပှၤဆါသဒီၣ်အလီၢ်တဘူးတယံၤဘၣ်န့ၣ် ဟ့ၣ်ပလီၢ်ဝဲဒၣ်ပှၤလၢကလဲၤပှ့ၤအီၣ်သဒီၣ်သ့ၣ်တဖၣ်န့ၣ် နီၢ် ပလီၢ်သုသးတဲဝဲ လၢသဒီၣ်အခိၣ်သၣ်ဃံပူၤန့ၣ် ဘၣ်တဘၣ်ကအိၣ်ဘၣ်ဖုးဒီးပှၤသၣ်သ့ၣ်သ့ၣ် နီၢ် ဝံၤဘျီန့ၣ် တဲဝဲပှၤဆါတၢ်တနီၤနီၤခီန့ၣ်ဒီး အဝဲဒၣ်အိၣ်စ့ၢ်ကီးဝဲဒၣ်ဒီးစဲးလၢပှၤဟးထီၣ်တၢ် ပှၤထီၣ်အဒိမ့မ့ၢ်တိလီၤထးကုာ်ထးကျီမ့ၢ်ဂ့ၤ ပှၤသၣ်မ့ၢ်ဂ့ၤ စ့မ့ၢ်ဂ့ၤသ့ၣ်တဖၣ်န့ၣ် အဝဲကသီၣ်တံၢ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 ်ကလါယါန့ၣ်မ့ၢ်နီၤ ဟဲပာ်ဃုာ်စ့ၢ်ကီးဝဲဒၣ်ဒီး စဲးမၤကွၢ်တၢ်ဒ်န့ၣ် အခီပညီအဲၣ်ဒိးတဲဝဲဒၣ်လၢသးသဒီၣ်န့ၣ် လၢအခိၣ်သၣ်ဃံပူၤန့ၣ် တပာ်ဒီးပှၤသၣ်ဘၣ်န့ၣ်လီၤ. အခီပညီန့ၣ်ဒီး အဲၣ်ဒိးဝဲဒၣ်လၢအဆါတၢ်ကန့ၢ်ဒ်န့ၣ်စ့ၢ်ကီး ဘၣ်ဆၣ်နာ်က့ တၢ်လၢယတဲခီန့ၣ် တမ့ၢ်လၢအဝဲပှၤဆါတၢ်ကိးဂၤဒဲးဘၣ် တနီၤနီၤလီၤနီၤ တနီၤနီၤလီၤ လၢအမၤထီၣ်အသကဲးပဝးဒ်န့ၣ် အဃိသတးဒီးန့ၣ် ပှၤမဲဆီးဖိတဂၤ လဲၤပှ့ၤအီၣ်သဒီၣ် ဒီးလၢသဒီၣ်အခိၣ်သၣ်ဃံပူၤန့ၣ် အိၣ်ဃုာ်ဒီးပှၤသၣ် အဝဲဒၣ်ကအုကကွါ မၢဝဲဒၣ် ပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤမၤကွၢ်တထံၣ် တဲဝဲဒၣ် ကဲထီၣ်တၢ်လံၣ်တၢ်လီဒ်အံၤတဂ့ၤဘၣ် ဟးဂူာ်ဟးဂီၤ ဒူသဝီ ခူပူၤဝ့ၢ်ပူၤဖဲန့ၣ်အမံၤန့ၣ်လီၤ. ယဲဒၣ်ဒီးယအီၣ်သဒီၣ်ဝံၣ်က့ၤ ဘၣ်ဆၣ်နာ်က့ဒီး ယမ့ၢ်တဲလိၤလိၤသဒီၣ်ဖဲသူမှဲနံၤဒ်ယတလဲၤပှ့ၤအီၣ်နီတဘျီဘၣ်. နီတၢတမံၤန့ၣ် ယပျံၤလၢသဒီၣ်န့ၣ် ပှၤကဆဲးဘၣ်ဖုးဒီးကသံၣ်ကသီ ကသံၣ်လၢပှၤဆဲးန့ၢ်ပှၤကၠိၣ်သ့ၣ်တဖၣ်န့ၣ် ဒ်သိးဒီးအသဒီၣ်သုတအုၣ်တဂ့ၤ. တၢတမံၤခံမံၤတမံၤခီန့ၣ် ယဘၣ်ယိၣ်လိာ်ကအိၣ်ဒီးပှၤသၣ်ဒ်သိးဒီးပှၤတဂၤအံၤထံၣ်ဝဲဒၣ်အသိး ယတလဲၤပှ့ၤအီၣ်ကြီဘၣ်. ဒီးသၢခါတခါန့ၣ် သဒီၣ်ဖဲန့ၣ်အပှ့ၤဒိၣ် အပှ့ၤဒိၣ်တပှၢ်ပှ့ၤအီၣ်တကဲဘၣ်. အဃိသတးန့ၣ် ယမ့ၢ်လဲၤပှ့ၤအီၣ်န့ၣ် ယလဲၤပှ့ၤအီၣ်လၢယိၤဆါဝဲဒၣ် လၢမဲဆီးဝ့ၢ်ပူၤ လၢဝ့ၢ်ဃၢၤထံးအိၣ်တဂၤ တၢ်တခါန့ၣ်ဒီး ယလဲၤပှ့ၤအီၣ်ခံဘျီသၢဘျီ ယတတိအဝဲဒၣ်ပှၤသၣ်နီတဘျီဘၣ် ဘၣ်မနုၤဒ်လဲၣ်န့ၣ် သဒၣ်န့ၣ် အဝဲလဲၤဟံးန့ၢ်ဝဲဒၣ်လၢမဟါဆါအံၤလၢန့ၣ်တခီ လၢပှၤလုၢ်သဒၣ်လီၤဖးအါလၢန့ၣ် ဒီးအကါဖးဒိၣ်န့ၣ် ဟဲက့ၤတီဝဲဒၣ် အဃိသတးဒီးပနာ်အီၤသ့တၢ်တခါန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢအဲၣ်ဒိးဒုးသ့ၣ်ညါတမူသကိးသ့ၣ်တဖၣ် သုမ့ၢ်ဟဲက့ၤလၢကီၢ်ချၢ သုမ့ၢ်အဲၣ်ဒိး party သုမ့ၢ်အဲၣ်ဒိးအီၣ်သကိးသဒၣ်ကၣ်န့ၣ်ဒီး ပလီၢ်သူၣ်ပလီၢ်သး မ့ၢ်သ့န့ၣ် ဟးဆှဲး ဟးဆှဲးသဒၣ်အလီၢ် ဟးဃုပှၤဆါသဒၣ်လီၢ်လၢ သုနာ်န့ၢ်အီၤဘူးကတၢၢ် တၢ်ကီတၢ်ခဲသ့ၣ်တဖၣ်န့ၣ် တအိၣ်ထီၣ်အသးဘၣ်. အဝဲန့ၣ် မ့ၢ်တၢ်ဒုးပလီၢ်တခါန့ၣ်လီၤ. ကတိၤပာ်စၢၤပှဲၤအံၤလီၤ. တၢ်ဘျုးလီၤ.